ဘျုးက့ၤကစၢ်ယွၤအဘျုးအဖှိၣ်, လၢပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကရ့လိာ်သးဒီးကစၢ် လၢမုၢ်ဂီၤကတီၢ်အံၤအဃိန့ၣ်လီၤ. လၢမုၢ်ဂီၤအံၤဒ်ပနၢ်ဟူတ့ၢ်လံအသိး ပကမၤလိသကိးလံာ်စီဆှံ လံာ်ယိၤဟၣ်အဆၢဒိၣ် 14, 1 တုၤလၢ 11 အဂီၢ်နီၤ. ယိၤဟၣ်အဆၢဒိၣ် 14, 1 တုၤလၢ 11 အဂီၢ်နီၤ. ပမ့ၢ်ကွၢ်က့ၤ လံာ်ယိၤဟၣ်, လံာ်ယိၤဟၣ်န့ၣ် ပမ့ၢ်ကွၢ်က့ၤန့ၣ် လံာ်ယိၤဟၣ်အဆၢဒိၣ် 14 တုၤလၢ 17 န့ၣ်ဒုး တၢ်လၢအပာ်ဖျါဝဲန့ၣ်မ့ၢ်ဝဲဒၣ်တၢ်ကတိၤဆၢဂ့ၤဆၢဝါဖဲအဝဲသ့ၣ်တချုးလီၤဖးလိာ်သးအဆၢကတီၢ်နီၤ. ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢအဝဲသ့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် ကတိၤတၢ်ဒီးအပျဲၢ်အဘီၣ်သ့ၣ်တဖၣ်ရ့လိာ်သး ဖဲအံၤပာ်ဖျါဝဲလၢအဆၢဒိၣ် 14 တုၤလၢ 17 န့ၣ်မ့ၢ်တၢ်ကတိၤဆၢဂ့ၤဆၢဝါ အဃိသတးန့ၣ်ဒုး ပထံၣ်ဘၣ်ဝဲဒၣ်လၢတမ့ၢ်ဝဲဒၣ်တၢ်သိၣ်လိအပှၤဂီၢ်မုၢ်ဘၣ်, မ့ၢ်တၢ်ကတိၤလီၤက့ၤ ဒီးသိၣ်လိက့ၤအပျဲၢ်အဘီၣ်သ့ၣ်တဖၣ်. ဒ်န့ၣ်အသိးပသ့ၣ်ညါဘၣ်လၢ တချုးတၢ်ဖျးထီၣ်လၢထူၣ်စုညါအလိၤ the Last Supper အဝဲသ့ၣ်အိၣ်ဒီးတၢ်ရ့လိာ်မုာ်လိာ်သကိးသး အီၣ်တၢ်အီတၢ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်သိၣ်လိဝဲ ဒီးကတိၤလီၤတ့ၢ်တၢ်. ဖဲအံၤန့ၣ်ဒုးတၢ်အိၣ်သးတခါလၢ ပထံၣ်ဘၣ်ဝဲဒၣ်န့ၣ် ပျဲၢ်အဘီၣ်သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်သ့ၣ်တဖၣ်, တၢ်ဘၣ်ယိၣ်အဆၢကတီၢ်, မ့ၢ်ဂ့ၢ်ဒ်လဲၣ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်လၢ ခီဖျိလၢအပျဲၢ်အဘီၣ်တဂၤအကျါန့ၣ် အကျါန့ၣ်တဂၤ ကဟ့ၣ်လီၤကစၢ်ခရံာ်လၢအဒုၣ်ဒါစုပူၤ, တၢ်သ့ၣ်တဖၣ်အံၤန့ၣ် ကစၢ်ယ့ၣ်ၡူးခရံာ်ပာ်ဖျါဝဲ, ဒ်န့ၣ်အသိး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ် အဝဲနီၢ်ကစၢ်ဒၣ်ဝဲကဘၣ်တူၢ်သံသးအဂ့ၢ်, ဒီးကအိၣ်လီၤဖးဒီးအဝဲသ့ၣ်လီၤ. ဒ်န့ၣ်အသိး လၢပာ်ဖျါထီၣ်စ့ၢ်ကီးဝဲဒၣ်လၢ စီၤပ့းတရူးစ့ၢ်ကီး အဝဲကသမၢဝဲဒၣ်ကစၢ်ခရံာ် တၢ်သ့ၣ်တဖၣ်အံၤန့ၣ် ခီဖျိကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲပာ်ဖျါဝဲဒၣ်အဃိသတးဒီး အပျဲၢ်အဘီၣ်သ့ၣ်တဖၣ်အိၣ်ဒီးတၢ်ဘၣ်ယိၣ်သ့ၣ်တဖၣ်, ဒ်န့ၣ်အသိးတၢ်ဘၣ်ယိၣ်အိၣ်ဝဲတမံၤလၢအဝဲသ့ၣ် အိၣ်ဒီးတၢ်ကီတၢ်ခဲတမံၤန့ၣ်မ့ၢ်ဝဲဒၣ် တၢ်လၢအပျဲၢ်အဘီၣ်သ့ၣ်တဖၣ်မုၢ်လၢ်ဝဲဒၣ်န့ၣ် political messiah အဂီၢ်နီၤ. အဝဲသ့ၣ်မုၢ်လၢ်ဝဲဒၣ်လၢ ဘၣ်ထွဲဒီးထံအကီၢ်ဂ့ၢ် ပှၤလၢကဝံက့ၤခီၣ်က့ၤအဝဲသ့ၣ်လီၤ. အဃိသတးန့ၣ်ဒုး အဝဲသ့ၣ်မုၢ်လၢ်ကစၢ်ယ့ၣ်ၡူးခရံာ်ဒ်န့ၣ် လၢအဝဲသ့ၣ်ဒ်သိးဒီးကထူၣ်ဖျဲးဝဲဒၣ်လၢရိမ့ၤတၢ်ပၢတၢ်ပြးသ့ၣ်တဖၣ်ပူၤ, ကမၤန့ၢ်တၢ်လၢရိမ့ၤဘီမုၢ်ပူၤ ဘၣ်ဆၣ်နာ်က့န့ၣ် ဖဲအံၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်န့ၣ် အဝဲကဘၣ်ဟ့ၣ်လီၤအသးလီၤ, ကဘၣ်တူၢ်သံအသးလီၤ. အဃိသတးဒီးအဝဲသ့ၣ်အတၢ်မုၢ်လၢ်သ့ၣ်တဖၣ်ဟါမၢ်ဝဲ, ခီဖျိလၢ ပမ့ၢ်မၤလိအီၤလံာ် ယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 11 တၢ်အိၣ်သးဒုးပထံၣ်ဘၣ်ဝဲဒၣ်လၢအဝဲသ့ၣ် historical background ဒုးပထံၣ်ဘၣ်ဝဲဒ်န့ၣ်, လၢခီဖျိအဝဲသ့ၣ်နီၢ်ကစၢ်ဒၣ်ဝဲ ဒ်ကစၢ်ယ့ၣ်ၡူးခရံာ်အတၢ်ပာ်ဖျါထီၣ်သ့ၣ်တဖၣ်အဖီခိၣ် အိၣ်ဒီးတၢ်ဘၣ်ယိၣ်သ့ၣ်တဖၣ်အါမးအဃိသတးန့ၣ် ကစၢ်ယ့ၣ်ၡူးခရံာ် တၢ်တဲဖျါထီၣ်က့ၤ ပာ်ဖျါထီၣ်က့ၤလံာ်ယိၤဟၣ် 14 တၢ်ဂ့ၢ်သ့ၣ်တဖၣ်န့ၣ် ပထံၣ်ဝဲသ့စ့ၢ်ကီးလီၤ. လၢခံတခါန့ၣ် အဝဲသ့ၣ် literature background မ့ၢ်နီၤ, ပမ့ၢ်မၤလိက့ၤအီၤဒီး ပထံၣ်ဘၣ်ဝဲဒၣ်လၢ တၢ်ကတိၤဆၢဂ့ၤဆၢဝါ, ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢပှၤကယူၤတၢ်ဖိလုၢ်လၢ်သ့ၣ်တဖၣ်အပူၤန့ၣ် ပှၤကယူၤတၢ်ဖိခိၣ်နၢ်သ့ၣ်တဖၣ်န့ၣ် တချုးသံန့ၣ် အဝဲသ့ၣ်ကတိၤလီၤက့ၤတၢ်လၢအပျဲၢ်အဘီၣ်သ့ၣ်တဖၣ်အဂီၢ် တၢ်ကတိၤလဲၤခံကတၢၢ်အသိးမ့ၢ်နီၤ, တၢ်လၢတချုးအဝဲသ့ၣ်ကလီၤမုၢ်လီၤဖး တချုးအဝဲသ့ၣ်သံအဆၢကတီၢ်န့ၣ် တၢ်လၢအဝဲသ့ၣ်အဲၣ်ဒိးစံးကတိၤတ့ၢ်ဝဲ, တၢ်လၢအဝဲသ့ၣ်အဲၣ်ဒိးပာ်ဖျါတ့ၢ်ဝဲန့ၣ် ပာ်ဖျါတ့ၢ်ဝဲ ပှၤလၢအဘၣ်ထွဲဒီးအဝဲသ့ၣ်လၢအပျဲၢ်အဘီၣ်သ့ၣ်တဖၣ်အအိၣ် ပထံၣ်ဘၣ်ဝဲ, ဒ်န့ၣ်အသိး ပထံၣ်ဘၣ်ဝဲလၢ structure န့ၣ် တၢ်မၤမုာ်ထီၣ်က့ၤအသးမ့ၢ်နီၤ, တၢ်ဟ့ၣ်ဂံၢ်ဘါလၢအပျဲၢ်အဘီၣ်သ့ၣ်တဖၣ် လၢအနီၢ်ကစၢ်ဒၣ်ဝဲန့ၣ် ကဘၣ်တူၢ်သံအသးလီၤ. အဝဲနီၢ်ကစၢ်ဒၣ်ဝဲကအိၣ်လီၤဖးဒီးအပျဲၢ်အဘီၣ်သ့ၣ်တဖၣ်လီၤ. အဆၢကတီၢ်န့ၣ် အဝဲဟ့ၣ်ဂံၢ်ဘါက့ၤဝဲအပျဲၢ်အဘီၣ်သ့ၣ်တဖၣ်, ဒ်န့ၣ်အသိး တၢ်သိၣ်က့ၤသီက့ၤမ့ၢ်နီၤ, ခရံာ်အနီၢ်ကစၢ်ဒၣ်ဝဲန့ၣ် သိၣ်က့ၤသီက့ၤတၢ် လၢလံာ်စီဆှံပူၤန့ၣ် ပထံၣ်ဘၣ်ဝဲဒၣ်လၢ အဝဲတအိၣ်လၢအဝဲသ့ၣ်အသိးကျါဘၣ်ဆၣ်နာ်က့န့ၣ် ကဘၣ်အိၣ်ဒီးတၢ်နာ်လၢလၢပှဲၤပှဲၤလၢအပျဲၢ်အဘီၣ်သ့ၣ်တဖၣ်အပူၤအဂီၢ်န့ၣ် အဝဲသိၣ်လိဝဲ, လၢခံတခါန့ၣ် ပထံၣ်ဘၣ်ဝဲဒၣ်လၢလံာ်စီဆှံတခီအံၤန့ၣ် ပထံၣ်ဘၣ်ဝဲအတၢ်လီၣ်ဖျါမ့ၢ်နီၤ, ပာ်ဖျါထီၣ်တၢ်လၢအတၢ်မ့ၢ်တၢ်မ့ၢ်နီၤ, လၢအနီၢ်ကစၢ်ဒၣ်ဝဲအတၢ်မ့ၢ်တၢ် ဒ်မ့ၢ်ပာ်ဖိခွါ တၢ်တမံၤဃီအသိးန့ၣ် အဝဲပာ်ဖျါထီၣ်ဝဲဒၣ်န့ၣ် ပထံၣ်ဘၣ်ဝဲ. အဃိသတးဒီး ပကမၤလိသကိးလံာ်စီဆှံန့ၣ် ယိၤဟၣ်အဆၢဒိၣ် 14 ဆၢဖိ 1 တုၤလၢ 11 တၢ်ဂ့ၢ်ဖိ ဒ်တၢ်လၢယထံၣ်ဝဲအသိး, ဒီးပကမၤလိန့ၢ်တၢ်လၢယူဒၤ တၢ်ဘူၣ်တၢ်ဘါလုၢ်လၢ်ဒီး တၢ်ဆဲးတၢ်လၤသ့ၣ်တဖၣ်အသိးန့ၣ်လီၤ. အံၤန့ၣ် အဆၢဖိ 1 တုၤလၢ 4 န့ၣ် တၢ်ဂီၤသးလၢခဲကိာ်တဃၣ်အဂီၢ်, တၢ်သူၣ်ကိၢ်သးဂီၤအသုတအိၣ်ထီၣ်တဂ့ၤအဂီၢ်, ပထံၣ်ဘၣ်ဝဲဒၣ်လၢလံာ်စီဆှံ ပာ်ဖျါထီၣ်ဝဲ, ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်လၢလံာ်ယိၤဟၣ်အဆၢဒိၣ် 1 အဆၢဖိ 4 အတၢ်ဂ့ၢ်ပူၤန့ၣ် ပထံၣ်ဘၣ်ဝဲဒၣ်လၢ ယကလဲၤဒီးကတဲာ်ကတီၤသုလီၤလီၤ. ဖဲအံၤန့ၣ် တၢ်လၢကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ် ယကလဲၤဒီးကတဲာ်ကတီၤသုလီၤန့ၣ်, ဒ်သိးအဝဲသ့ၣ်နီၢ်ကစၢ်ဒၣ်ဝဲနၢ်ဟူဝဲတၢ်ကတိၤတဘျီဃီန့ၣ် ကသ့ၣ်ညါက့ၤယူဒၤအလုၢ်အလၢ်တမံၤလၢအမ့ၢ်ဝဲဒၣ်တၢ်ဖျီလုၢ်လၢ်တမံၤ, ဒီးကထံၣ်က့ၤ ယွၤအတၢ်အဲၣ်, ဒီးကထံၣ်က့ၤခရံာ်အတၢ်အဲၣ်လၢလၢပှဲၤပှဲၤလၢအဝဲသ့ၣ်အဂီၢ်. အဃိသတးဒီးပကမၤလိက့ၤယူဒၤ လုၢ်လၢ်တမံၤလၢမ့ၢ်ဝဲဒၣ်ဘၣ်ဃးဒီးတၢ်ဖျီလုၢ်လၢ်မ့ၢ်နီၤ. လၢတမံၤန့ၣ် မ့ၢ်ဝဲဒၣ်တၢ်အဲၣ်လီၤအီလီၤလိာ်သးဒီး ကဲထီၣ်နီၢ်ဒီမါဝၤမ့ၢ်နီၤ. မ့မ့ၢ်တဲလၢခ့ခါတၢ်အိၣ်သးဒုး အဝဲထီၣ်တလိၣ်ဝဲအဆၢကတီၢ်မ့ၢ် ယူဒၤအလုၢ်အလၢ်အသိးန့ၣ် ပိာ်ခွါန့ၣ် ကဘၣ်လဲၤဝဲဒၣ်ဆူပိာ်မုၣ်ဟံၣ်, ကဘၣ်ပာ်ဖျါထီၣ်သး, ပာ်အဲၣ်တီလိာ်သးဒီး ဒ်သိးဒီးအဝဲသ့ၣ်ကဆီဟံၣ်ဆီဃီအဂီၢ်မ့ၢ်နီၤ. အဝဲသ့ၣ်လဲၤဝဲဘၣ်စံးကတိၤလိာ်သး, ဒ်န့ၣ်အသိး ဖဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပိာ်ခွါဖိန့ၣ် ဘၣ်ဟ့ၣ်ဝဲဒၣ်တၢ်ပနီၣ်, တၢ်ပာ်ပနီၣ်တၢ်အပှ့ၤကလံၤလၢအတလးမူးပိာ်မုၣ်အဂီၢ်, အခီပညီန့ၣ် တ့ၢ်ဒၣ်ဝဲမ့ၢ်နီၤ, ဒ်လဲၤဝဲအသိးကဘၣ်ဟ့ၣ်ဝဲ တၢ်လၢအပှ့ၤကလံၤလၢအကြၢးဒီးအပိာ်မုၣ်အံၤန့ၣ် အဝဲကဘၣ်ဟ့ၣ်ဝဲ, ဒီးကဘၣ်မၤဝဲ. တၢ်သ့ၣ်တဖၣ်အံၤန့ၣ် ပထံၣ်ဘၣ်ဝဲဒၣ်လၢယူဒၤအလုၢ်အလၢ်အပူၤနီၤ. အဃိသတးန့ၣ်ဒုး ပမ့ၢ်မၤလိအီၤလီၤတံၢ်လီၤဆဲးဖဲအဆၢဖိ 1 တုၤလၢ 4 န့ၣ် ပာ်ဖျါစ့ၢ်ကီး ခရံာ်အတၢ်ဟဲဆူဟီၣ်ခိၣ်ဟ့ၣ်တၢ်အပှ့ၤ လၢတၢ်အိၣ်ဖှိၣ်အဂီၢ်, ဝဲဒၣ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, ခီဖျိလၢအသွံၣ်စီဆှံ ခီဖျိလၢဟ့ၣ်တၢ်အပှ့ၤလၢတၢ်အဲၣ်အဃိလီၤ. ပထံၣ်ဘၣ်ဝဲဒၣ်လၢကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲပာ်ဖျါဝဲဒ် ယကလဲၤကတဲာ်ကတီၤသုလီၤ. တၢ်တမံၤအံၤန့ၣ်မ့ၢ်တၢ်လၢ ဒ်သိးဒီး အပျဲၢ်အဘီၣ်သ့ၣ်တဖၣ်ထံၣ်ဝဲသ့ထံၣ်ဝဲကညီအဂီၢ်န့ၣ် အဝဲတဲဖျါထီၣ်ဝဲ, ဒီးအပျဲၢ်အဘီၣ်သ့ၣ်တဖၣ်စ့ၢ်ကီးတဘျီဃီန့ၣ် ထံၣ်ဝဲ ယူဒၤအလုၢ်အလၢ်တမံၤလၢမ့ၢ်ဝဲဒၣ်တၢ်ဖျီ, ဒ်ပိာ်ခွါတဂၤမၤဝဲအသိး အဝဲနီၢ်ကစၢ်ဒၣ်ဝဲ ဘၣ်ဟဲလီၤဆူဟီၣ်ခိၣ်, ဘၣ်ဟ့ၣ်လီၤသး, ဘၣ်ဟ့ၣ်တၢ်အပှ့ၤလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်အသိးန့ၣ် အဝဲပာ်ဖျါထီၣ်စ့ၢ်ကီးအတၢ်အဲၣ်န့ၣ် ပထံၣ်ဘၣ်ဝဲသ့စ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤလၢပထံၣ်ဘၣ်ဝဲန့ၣ်မ့ၢ်ဝဲဒၣ် တၢ်ဟးထီၣ်ကွံာ်ဒီးတၢ်ကတဲာ်ကတီၤနီၤ. ဖဲကတိၤလိာ်သးအဆၢကတီၢ်ဝံၤအလီၢ်ခံန့ၣ် ပသ့ၣ်ညါဘၣ်လီၤ. ပိာ်ခွါဖိန့ၣ်ကဘၣ်ဟဲက့ၤဝဲဒၣ်ဆူ ဟံၣ်, ဟံၣ်လၢအဝဲအိၣ်ဆိးဝဲအလီၢ်လၢအပၢ်ဟံၣ်, ကဘၣ်ကတဲာ်ကတီၤဒဲးလၢအဝဲသ့ၣ်ခံဂၤအဂီၢ်န့ၣ် တၢ်န့ၣ် ယူဒၤအလုၢ်အလၢ်တမံၤအသိး, အဃိသတးန့ၣ် ဒုးတၢ်ကတိၤလၢယကလဲၤဒီးကတဲာ်ကတီၤသုလီၤန့ၣ် မ့ၢ်တၢ်လၢအပာ်ဖျါ ကစၢ်ခရံာ် လဲၤဒီးကတဲာ်ကတီၤအသးလၢပဂီၢ် လၢမူခိၣ်ပၢ်ဟံၣ်ပူၤ, ဒ်သိးကအိၣ်ကဆိးဝဲလီၤထူလီၤယိာ်ဘၣ်. တၢ်ဝဲန့ၣ်ပထံၣ်ဘၣ်ဝဲ ကအိၣ်လီၤဖးဝဲ ကဘၣ်အိၣ်လီၤဖးသကိး ဝံၤဒီးမး ကတဲာ်ကတီၤက့ၤ တၢ်လီၢ်တၢ်ကျဲလၢ ပိာ်မုၣ်တဂၤအံၤအဂီၢ်အသိးန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲဟ့ၣ်တၢ်ဒိ လၢပဝဲဒၣ်သ့ၣ်တဖၣ်အဂီၢ်, လၢနီၢ်ကစၢ်ဒၣ်ဝဲန့ၣ် ကလဲၤဒီးကတဲာ်ကတီၤ ပလီၢ် လၢမူခိၣ်လၢပၢ်ဟံၣ်ပူၤ, ဒီးဒ်သိးကအိၣ်ကဆိးလီၤထူလီၤယိာ်ဘၣ်. ဒီးတၢ်ဂ့ၢ်လၢခံတမံၤလၢပထံၣ်ဘၣ်ဝဲဒၣ်န့ၣ် မ့ၢ်ပာ်တၢ်အဲၣ်လီၤတူၢ်လိာ်ထွဲအီၤနီၤ. ပိာ်ခွါဖိတုၤမ့ၢ်က့ၤကဒါက့ၤဆူပၢ်ဟံၣ်ဝံၤအလီၢ်ခံန့ၣ် ဘၣ်ကတဲာ်ကတီၤသး တဘျီဃီ ဝံၤအလီၢ်ခံန့ၣ် တဘျီဃီလဲၤက့ၤကိးက့ၤအီၤတလးမူးပိာ်မုၣ်တသ့ဘၣ်. တလးမူးပိာ်မုၣ်အံၤတသ့ဘၣ်. ပၢ်အံၤန့ၣ် ဘၣ်ကွၢ်က့ၤအီၤလီၤတံၢ်လီၤဆဲး, လၢတၢ်လီၢ်တၢ်ကျဲလၢအဝဲသုးကျဲၤကတဲာ်ကတီၤဝဲတၢ်လီၢ်အံၤန့ၣ် ပၢ်အံၤဘၣ်ကွၢ်ဝဲလီၤတံၢ်လီၤဆဲး, ဒီးပၢ်ဟ့ၣ်ဝဲတၢ်ပျဲမံသ့မးဒီး အဝဲဘၣ်ကိးက့ၤဝဲအပိာ်မုၣ် တလးမူးပိာ်မုၣ်အံၤ အဃိသတးန့ၣ်ဒုး ပသ့ၣ်ညါဘၣ်လီၤ. တၢ်တသ့ၣ်ညါတၢ်ဆၢကတီၢ်လီၤတံၢ်လီၤဆဲး လၢကဟဲကိးက့ၤအီၤတလးမူးပိာ်မုၣ်ဘၣ်. မ့ၢ်ပှၤလၢအသ့ၣ်ညါန့ၣ်ပၢ်. အဃိသတးန့ၣ် ပမ့ၢ်ကွၢ်က့ၤအီၤလၢလံာ်စီဆှံပူၤန့ၣ် ပာ်ဖျါထီၣ်တ့ၢ်ဝဲ ဘၣ်ဃးဒီးတၢ်ဂ့ၢ်အံၤန့ၣ် လံာ်မးသဲအဆၢဒိၣ် 24 ဆၢဖိ 36 ပူၤန့ၣ် ပထံၣ်ဘၣ်ဝဲ ဘၣ်ဆၣ်ဒီးတၢ်လၢမုၢ်နံၤအဝဲန့ၣ် ဒီးနၣ်ရံၣ်အဝဲန့ၣ် ပှၤတသ့ၣ်ညါဘၣ်နီတဂၤဘၣ်. မူခိၣ်ကလူးတဖၣ်တသ့ၣ်ညါဘၣ်ဝဲဘၣ်. သ့ၣ်ညါထဲယပၢ်အိၣ်လၢမူခိၣ်တဂၤဧိၤလီၤ. အခီပညီန့ၣ် ပာ်ဖျါထီၣ်ဝဲဒၣ်လၢ လၢအနီၢ်ကစၢ်ဒၣ်ဝဲကလဲၤဒီးကတဲာ်ကတီၤက့ၤအလီၢ်ကျဲ, ဒီးကဘၣ်ဟံးန့ၢ်က့ၤဝဲ ပၢ်အတၢ်အဲၣ်လီၤတူၢ်လိာ်ထွဲ, ပၢ်ဟ့ၣ်အီၤတၢ်ပျဲမံသ့မးဒီး အဝဲနီၢ်ကစၢ်ဒၣ်ဝဲန့ၣ် ဟဲက့ၤကိးကဒါက့ၤသ့ဝဲ. အဃိသတးန့ၣ်ဒုး ဖဲအံၤန့ၣ်ပထံၣ်ဘၣ်ဝဲ လံာ်စီဆှံတၢ်ပာ်ဖျါအသိးန့ၣ်ဒုး ကစၢ်ယ့ၣ်ၡူးခရံာ်လဲၤဒီးကတဲာ်ကတီၤသးလၢအဂီၢ် ပဝဲဒၣ်သ့ၣ်တဖၣ်အဂီၢ်, ဒီးပဝဲဒၣ်သ့ၣ်တဖၣ်တသ့ၣ်ညါက့ၤဝဲ တၢ်ဆၢကတီၢ်လီၤတံၢ်လီၤဆဲးလၢအဝဲနီၢ်ကစၢ်ဒၣ်ဝဲကဟဲ နီၢ်ကိးက့ၤပှၤဘၣ်, ပှၤလၢအသ့ၣ်ညါက့ၤန့ၣ်မ့ၢ်ဒၣ် ပၢ်လၢအအိၣ်လၢမူခိၣ်န့ၣ်စ့ၢ်ကီးန့ၣ်လီၤ. လၢခံတၢ်န့ၣ် မ့ၢ်ဝဲဒၣ်တၢ်ဟဲက့ၤကဒါက့ၤဒီးတၢ်ပာ်ဖျါထီၣ်သး, ကတဲာ်ကတီၤသးဝံၤအလီၢ်ခံ လၢပၢ်ဟ့ၣ်လီၤအတၢ်ပျၢၤဝံၤအလီၢ်ခံန့ၣ် တလးမူးပိာ်မုၣ်အံၤ အပိာ်ခွါအံၤန့ၣ် ဟဲဆူတလးမူးပိာ်မုၣ်အပူၤ, ဒီးဖဲလၢတၢ်ဆၢကတီၢ်လၢပှၤတသ့ၣ်ညါဘၣ်အပူၤ, ဖဲမုၢ်နၤကတီၢ်, အသ့ၣ်တဖၣ်အံၤန့ၣ် ပထံၣ်ဘၣ်ဝဲဒၣ်လၢယူဒၤအလုၢ်အလၢ်သ့ၣ်တဖၣ်အပူၤ, ဒီးအဝဲသ့ၣ်ကဟဲဝဲန့ၣ် တတဲဆိဝဲဘၣ်, တဒုးနဲၣ်ဆိဝဲဘၣ်, တသ့ၣ်ညါဆိဝဲဘၣ်. အဃိသတးန့ၣ်ဒုး တလးမူးပိာ်မုၣ်အံၤန့ၣ် ဘၣ်အိၣ်ကတဲာ်ကတီၤသးထီဘိ လၢဝဲတၢ်အိၣ်မူန့ၣ်လီၤ. လၢအံၤန့ၣ် ယူဒၤအလုၢ်အလၢ် ပိာ်မုၣ်အံၤတသ့ၣ်ညါအီၤဘၣ်, ဒီးဖဲလၢတလးမူးပိာ်ခွါဟဲတုၤဝဲအဆၢကတီၢ်န့ၣ် ကိးက့ၤအီၤဆူအပၢ်ဟံၣ်ပူၤ, ဒီးမၤဝဲတၢ်ဖျီမုၢ်နွံသီ, တၢ်ဝဲန့ၣ်ဒုးယူဒၤအလုၢ်အလၢ်သ့ၣ်တဖၣ်ပူၤနီၤ, ယူဒၤအလုၢ်အလၢ်သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်လၢအဝဲသ့ၣ်မၤဝဲလၢအတၢ်အိၣ်မူ, ဒီးကစၢ်ခရံာ် အနီၢ်ကစၢ်ဒၣ်ဝဲစ့ၢ်ကီး ပာ်ဖျါထီၣ်က့ၤအီၤ ယလဲၤဒီးကတဲာ်ကတီၤသုလီၤ. ဒီးတၢ်လၢအလီၢ်ခံလၢတၢ်လၢအပိာ်ထွဲထီၣ်အသးန့ၣ် မ့ၢ်ဝဲဒၣ်ကဟဲက့ၤဆူပအိၣ်, ဒီးပကိးက့ၤဆူပၢ်လၢအဟံၣ် လၢမူခိၣ်, ဒီးတၢ်လီၢ်လၢအဝဲအိၣ်ဆိးဝဲအလီၢ်န့ၣ် ပထံၣ်ဘၣ်ဝဲ. အဃိသတးဒီးလံာ်ယိၤဟၣ်အဆၢဒိၣ် 4 ဆၢဖိ 1 တုၤလၢ 4 အတၢ်ပာ်ဖျါန့ၣ် ပမ့ၢ်ဖးအီၤဒီးပထံၣ်ဘၣ်ဝဲ လၢအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲတၢ်ဂ့ၢ်အံၤန့ၣ် ဘၣ်တၢ်ဒိလီၤအီၤဒ်သိးဒီးမ့ၢ်ဝဲဒၣ် အဝဲနီၢ်ကစၢ်ဒၣ်ဝဲတလးမူးပိာ်ခွါ လၢအဝဲအတၢ်လဲၤစ့ၢ်ကီး တမ့ၢ်တၢ်လၢအကတၢၢ်ဘၣ်, လဲၤဒီးကတဲာ်ကတီၤက့ၤ ဟံၣ်လၢအပၢ်ဟံၣ်ပူၤ, မုၢ်တနံၤစ့ၢ်ကီး ကကိးက့ၤဆူပၢ်ဟံၣ် ပှဲၤဒီးတၢ်သးခု. အဃိသတးန့ၣ်ဒုး လံာ်စီဆှံပာ်ဖျါထီၣ်ဝဲဒၣ် သုတကိၢ် သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယၤ. ဒီးတၢ်ကတိၤလၢအပာ်ဖျါထီၣ်န့ၣ် မ့ၢ်တၢ်အဲၣ်လီၤအီလီၤအထံၣ်လၢ တထံၣ်လၢအဟ့ၣ်တ့ၢ်ပှၤလီၤ. ခီဖျိလၢပအိၣ်တ့ၢ်ဝဲ, ခီဖျိလၢပအိၣ်တ့ၢ်လၢဟီၣ်ခိၣ်အံၤပူၤ, ဘၣ်ဆၣ်နာ်က့န့ၣ် လၢအဝဲနီၢ်ကစၢ်ဒၣ်ဝဲအဲၣ်လီၤတူၢ်လိာ်ထွဲလၢ ယကလဲၤဒီးကတဲာ်ကတီၤက့ၤတၢ်. အဃိသတးန့ၣ်ဒုး ဖဲလၢသုအိၣ်လီၤတဲာ်တ့ၢ်လၢဟီၣ်ခိၣ်အံၤပူၤဘၣ်ဆၣ်နာ်က့န့ၣ် တဘၣ်သူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယၤ, အိၣ်မူတၢ်လၢတၢ်လၢယၤအပူၤ, တၢ်သ့ၣ်တဖၣ်အံၤန့ၣ် ပာ်ဖျါထီၣ်တ့ၢ်ဝဲအပျဲၢ်အဘီၣ်သ့ၣ်တဖၣ်န့ၣ် ပထံၣ်ဘၣ်ဝဲသ့ ခီဖျိလၢ လံာ်ယိၤဟၣ်အဆၢဒိၣ် 1 အဆၢဖိ 4 လၢအဝဲတၢ်ပာ်ဖျါ လၢကစၢ်ခရံာ်အတၢ်အဲၣ်န့ၣ် ပထံၣ်ဘၣ်ဝဲသ့စ့ၢ်ကီးန့ၣ်လီၤ. လၢခံတမံၤလၢပထံၣ်ဘၣ်ဝဲဒၣ်လၢအဆၢဖိ 5 တုၤလၢ 7 န့ၣ် တၢ်လၢအပာ်ဖျါထီၣ်ဝဲဒၣ်န့ၣ် ကျဲတၢ်မ့ၢ်တၢ်တီဒီးတၢ်မူ, တၢ်လၢ religious background ပထံၣ်ဘၣ်ဝဲဒၣ်လၢကျဲန့ၣ် ပှၤယူဒၤဖိအတၢ်နၢ်ပၢၢ်ကျဲန့ၣ်မ့ၢ်ဝဲဒၣ် တၢ်ပိာ်ထွဲ ယွၤအတၢ်မၤလိာ်ဒီးယွၤအတၢ်သိၣ်တၢ်သီမ့ၢ်နီၤ. လၢပှၤယူဒၤဖိတၢ်ဘူၣ်တၢ်ဘါလုၢ်လၢ်ပူၤန့ၣ် အဝဲသ့ၣ်န့ၣ် ဒ်သိးဒီးကတုၤဝဲဆူမူခိၣ်ဘီမုၢ် ကတုၤဝဲဆူ မၤန့ၢ်က့ၤတၢ်အုၣ်က့ၤခီၣ်က့ၤအဂီၢ်န့ၣ် ကျဲလၢအဝဲသ့ၣ်နၢ်ပၢၢ်ဝဲန့ၣ် မ့ၢ်ဝဲဒၣ်တၢ်ပိာ်ထွဲယွၤအတၢ်မၤလိာ်ဒီးယွၤအတၢ်သိၣ်တၢ်သီ. အဃိသတးန့ၣ်ဒုး ပထံၣ်ဘၣ်ဝဲဒၣ်လၢ လံာ်ထါစံးထီၣ်ပတြၢၤအတၢ်ပာ်ဖျါသ့ၣ်တဖၣ်ပူၤန့ၣ် ဒုးနဲၣ်လၢ်ယၤ လၢနကျဲ အဝဲသ့ၣ်နီၢ်ကစၢ်ဒၣ်ဝဲန့ၣ် သိၣ်လိယၤ teach me တၢ်သ့ၣ်တဖၣ်အံၤန့ၣ် ပထံၣ်ဘၣ်ဝဲ လၢ လံာ်စီဆှံအတၢ်ပာ်ဖျါသ့ၣ်တဖၣ်ပူၤအါမး လၢအဝဲသ့ၣ်နီၢ်ကစၢ်ဒၣ်ဝဲသ့ၣ်ညါဝဲဒၣ်လၢ တၢ်လၢကျဲလၢအဝဲသ့ၣ်အဂီၢ် ဒ်တၢ်ဘူၣ်တၢ်ဘါအ background ဒိၣ်ဒုး အဝဲသ့ၣ်တၢ်နၢ်ပၢၢ်န့ၣ်မ့ၢ်ဝဲဒၣ် တၢ်ပိာ်ထွဲယွၤအတၢ်မၤလိာ်ယွၤအတၢ်သိၣ်တၢ်သီလီၤ. အဃိသတးန့ၣ်ဒုး ဖဲအံၤန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲယဲဒၣ်အံၤယမ့ၢ်ကျဲ, ကစၢ်ခရံာ်စံးဝဲဒၣ်ယမ့ၢ်ကျဲအံၤန့ၣ် ပာ်ဖျါတမ့ၢ်ထဲလၢ အဝဲယွၤအတၢ်မၤလိာ်ဒီးယွၤအတၢ်သိၣ်တၢ်သီ ကဘၣ်အိၣ်စ့ၢ်ကီးဒီး တၢ်ရ့လိာ်မုာ်လိာ်သးဒီးအီၤ မ့ၢ်ဒီး ကျဲလၢ ပတုၤဆူတၢ်အုၣ်က့ၤခီၣ်က့ၤန့ၣ် နလဲၤဝဲသ့လီၤ. အဃိသတးန့ၣ်ဒုး ဖဲအံၤန့ၣ် တၢ်လၢပာ်ဖျါပထံၣ်ဘၣ်ဝဲန့ၣ်မ့ၢ်ဝဲဒၣ် ခရံာ်မ့ၢ်တမ့ၢ်ပှၤလၢအနဲၣ်ကျဲဘၣ်, မ့ၢ်ကျဲလၢအဆှၢပှၤဆူယွၤအအိၣ် မ့ၢ်ပစံးဝဲ လၢအတၢ်ပာ်ဖျါ ယမ့ၢ်ကျဲစ့ၢ်ကီး ပထံၣ်ဘၣ်သ့စ့ၢ်ကီးလီၤ. တၢ်ဂ့ၢ်လၢခံတမံၤ လၢအမ့ၢ်ဝဲဒၣ်တၢ်မ့ၢ်တၢ်တီ လၢ philosophy background န့ၣ် ပမၤလိအီၤဒီးပထံၣ်ဘၣ်ဝဲမနုၤလဲၣ်န့ၣ် ပှၤဟ့လ့ၣ်ဖိ လုၢ်လၢ် လုၢ်လၢ်တဖၣ်န့ၣ် တၢ်သ့ၣ်တဖၣ်အံၤန့ၣ် ပထံၣ်ဘၣ်ဝဲဒၣ်လၢ ပှၤလၢအဃုတၢ်မ့ၢ်တၢ်တီ အဝဲသ့ၣ်ဃုဝဲတၢ်မ့ၢ်တၢ်တီလၢ တၢ်သ့ဆိကမိၣ်ဆိကမးတဖၣ်အပူၤ အဝဲသ့ၣ်အလုၢ်လၢ်အိၣ်ဝဲဒ်န့ၣ်, အဝဲသ့ၣ်ဃုဝဲတၢ်မ့ၢ်တၢ်တီလၢတၢ်သ့ဆိကမိၣ်ဆိကမးတၢ်သ့ၣ်တဖၣ်အပူၤ, အဃိသတးန့ၣ် သုကစၢ်ယ့ၣ်ၡူးခရံာ်တၢ်လၢအပာ်ဖျါထီၣ်ဝဲဒၣ်တၢ်မ့ၢ်တၢ်တီန့ၣ် နဃုအီၤလၢသီအိၣ်ရံၣ်ပူၤ, နဃုအီၤလၢလံာ်လဲၢ်ပူၤ တသ့ဘၣ်. တၢ်လၢအဝဲပာ်ဖျါထီၣ်ဝဲဒၣ်န့ၣ် တၢ်မ့ၢ်တၢ်တီအံၤန့ၣ် ဟဲလိၣ်ထီၣ်သးဒ်ပှၤကညီ ယမ့ၢ်ကျဲ, ဒီးတၢ်မ့ၢ်တၢ်တီ တၢ်လၢအဝဲပာ်ဖျါဝဲ, ဒီးကစၢ်ယ့ၣ်ၡူးခရံာ် တၢ်လၢအပာ်ဖျါဝဲဖဲအံၤန့ၣ် တၢ်မ့ၢ်တၢ်တီအံၤစ့ၢ်ကီး ပာ်ဖျါထီၣ်ဝဲဒၣ် ပှၤလၢအမၤလၢပှဲၤယွၤအတၢ်အဲၣ်လီၤအီလီၤတဖၣ်န့ၣ်မ့ၢ် တၢ်မ့ၢ်တၢ်တီလီၤ. ပှၤလၢအမၤလၢပှဲၤယွၤအတၢ်အဲၣ်လီၤအီလီၤအံၤန့ၣ် တၢ်မ့ၢ်တၢ်တီလီၤ. ဒ်န့ၣ်အသိး တၢ်မူ ပမ့ၢ်မၤလိက့ၤအီၤလၢ spiritual background ဒုး ပထံၣ်ဘၣ်ဝဲဒၣ် တၢ်လၢပှၤယူဒၤဖိခိၣ်နၢ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အံၤန့ၣ် လၢအပျဲၢ်အဘီၣ်သ့ၣ်တဖၣ် ပှၤလၢအဖိအဝဲသ့ၣ်ခံသ့ၣ်တဖၣ်န့ၣ် ပဲစွဲရဲၣ်ကျဲၤဝဲဒၣ် ပှၤကညီသ့ၣ်တဖၣ်လၢတၢ်ဘူၣ်တၢ်ဘါအတၢ်သိၣ်တၢ်သီသ့ၣ်တဖၣ်လီၤ. လၢအဝဲသ့ၣ်တၢ်အိၣ်မူန့ၣ် ကဘၣ်လဲၤဝဲဒၣ်ဒ်တၢ်ဘူၣ်တၢ်ဘါအတၢ်သိၣ်တၢ်သီသ့ၣ်တဖၣ်အသိး ကဘၣ်အိၣ်မူဒၣ်ဒ်န့ၣ်အသိးလီၤ. ဒီးဟ့ၣ်လ့ၣ်တၢ်ကတိၤလၢမ့ၢ်ဝဲဒၣ် zoe ဒီးတၢ်မူ တၢ်လၢအဝဲပာ်ဖျါထီၣ်ဝဲဒၣ်တၢ်မူ တမ့ၢ်တၢ်မူလၢနီၢ်ခိဘၣ်, တၢ်မူလၢသူၣ်လၢသးလီၤ, spiritual life. အဃိသတးန့ၣ်ဒုး ကစၢ်ယ့ၣ်ၡူးခရံာ် လၢအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ် ယဲဒၣ်အံၤယမ့ၢ်ကျဲတၢ်မ့ၢ်တၢ်တီ လၢတၢ်ကတိၤလၢမ့ၢ်ဝဲဒၣ်တၢ်မူအံၤန့ၣ် တမ့ၢ်လၢနီၢ်ခိအတၢ်မူအဂီၢ်ဘၣ်. ပှၤယူဒၤဖိခိၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ် အဝဲသ့ၣ်ကမူဝဲဒၣ်လၢနီၢ်ခိပူၤ တၢ်အိၣ်မူန့ၣ် ကအိၣ်သူၣ်လီသးလၢယွၤအတၢ်သိၣ်တၢ်သီသ့ၣ်တဖၣ်ပူၤ ကလဲၤဝဲဒၣ်ဒ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် ကဟ့ၣ်က့ၤပှၤတၢ်မူန့ၣ်မ့ၢ်ဝဲဒၣ် spiritual life နီၢ်သးအတၢ်မူမ့ၢ်နီၤ. အဃိသတးန့ၣ်ဒုး ကစၢ်ယ့ၣ်ၡူးခရံာ်ပာ်ဖျါဝဲလၢတၢ်မူ ဒီးလၢအနီၢ်ကစၢ်ဒၣ်ဝဲပာ်ဖျါတ့ၢ်လံဝဲတၢ်ဒိသ့ၣ်တဖၣ်အဖီခိၣ် ပမ့ၢ်မၤလိအီၤဒီးပထံၣ်ဘၣ်ဝဲ ခရံာ်မၤနဲတၢ်သံ ဒီးစံးဝဲသ့လၢတၢ်ဒဲးဘး တၢ်လၢအဝဲမၤနဲတ့ၢ်လံဝဲသ့ၣ်တဖၣ် အဖီခိၣ်န့ၣ် ပမ့ၢ်တူၢ်လိာ်ထွဲ ပမ့ၢ်တူၢ်လိာ်အီၤဒီး ပကမၤန့ၢ်က့ၤ တၢ်မူလီၤထူလီၤယိာ်လီၤန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ပာ်ဖျါဝဲန့ၣ် ပထံၣ်မနုၤအီၤသ့စ့ၢ်ကီးလီၤ. အဃိသတးန့ၣ်ဒုး ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢအဆၢဖိ 5 တုၤလၢ 7 န့ၣ် စီၤသိၤမးအတၢ်သံကွၢ်, ကစၢ်ဧၢ နကလဲၤဆူလဲၣ်န့ၣ် ပတသ့ၣ်ညါဘၣ်, ပသ့ၣ်ညါကျဲကသ့ဒ်လဲၣ်. အပျဲၢ်အဘီၣ်သ့ၣ်တဖၣ်မုၢ်လၢ်ဝဲဒၣ်လၢဟီၣ်ခိၣ်စီၤပၤတဂၤအသိးလၢ ကမၤန့ၢ်က့ၤရိမ့ၤအတၢ်ပၢတၢ်ပြးသ့ၣ်တဖၣ်အဖီခိၣ်, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် တဲဝဲဒၣ်လၢ အဝဲကလဲၤတၢ်အံၤ ကျဲအံၤန့ၣ် တမ့ၢ်ဟီၣ်ခိၣ်ကျဲဘၣ်, မ့ၢ်တၢ်လီၢ်လၢပၢ်အိၣ်လီၤ. ကျဲအံၤန့ၣ် ပကလဲၤတၢ်အဂီၢ်န့ၣ် တၢ်လၢအလိၣ်ဘၣ်န့ၣ် မ့ၢ်တၢ်နာ်ကစၢ်ယွၤ, တၢ်နာ်ကစၢ်ခရံာ်အကျဲ ဒ်စီၤသိၤမးလၢအနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ် မ့ၢ်နကလဲၤဆူလဲၣ်န့ၣ် ပတသ့ၣ်ညါဘၣ်. အဝဲသ့ၣ်မုၢ်လၢ်ဝဲဒၣ်လၢကစၢ်ယ့ၣ်ၡူးခရံာ်ဒ်မ့ၢ်ဝဲဒၣ် political Messiah တဂၤအသိး, ဒီးအဝဲသ့ၣ်မုၢ်လၢ်ဝဲလီၤ. ဒီးကစၢ်ယ့ၣ်ၡူးခရံာ်ပာ်ဖျါထီၣ်အသးလၢအဝဲနီၢ်ကစၢ်ဒၣ်ဝဲန့ၣ် ကတူၢ်သံသး, ကဘၣ်တူၢ်သံသးလၢပဝဲအဂီၢ်, အဃိသတးန့ၣ်ဒုး အဝဲသ့ၣ်တၢ်တသ့ၣ်ညါအီၤလီၤတံၢ်လီၤဆဲးလၢကစၢ်ယ့ၣ်ၡူးခရံာ်ကမၤဝဲဒၣ်လၢၤဘၣ်, ကမၤဝဲတၢ်မနုၤမနုၤလဲၣ်န့ၣ် ပတသ့ၣ်ညါလၢၤဘၣ်အဃိသတးန့ၣ် ပာ်ဖျါထီၣ်ဝဲ အဝဲအတၢ်သံကွၢ်. အဃိသတးန့ၣ်ဒုး ကစၢ်ယ့ၣ်ၡူးခရံာ် တၢ်လၢအဒိးန့ၢ်က့ၤဝဲ လၢအဝဲသ့ၣ်အဂီၢ်န့ၣ် ယဲဒၣ်အံၤယမ့ၢ်ကျဲတၢ်မ့ၢ်တၢ်တီတၢ်မူအံၤန့ၣ် တမ့ၢ်လၢဟီၣ်ခိၣ် တမ့ၢ်လၢဟီၣ်ခိၣ်ကျဲအဂီၢ်ဘၣ်, တမ့ၢ်လၢဟီၣ်ခိၣ်တၢ်အိၣ်မူအဂီၢ်ဘၣ်, မ့ၢ်တၢ်အိၣ်မူလၢမူခိၣ်တၢ်အိၣ်မူ လၢကဟ့ၣ်က့ၤအဝဲသ့ၣ်, ဒီးအဝဲသ့ၣ်နီၢ်ကစၢ်ဒၣ်ဝဲ ဒီးကလဲၤတၢ်လၢကျဲ, ဒီးကမၤန့ၢ်က့ၤတၢ်အုၣ်က့ၤခီၣ်က့ၤအဂီၢ်လီၤ. အဃိသတးန့ၣ်ဒုး အဆၢဖိ 5 တုၤလၢ 7 န့ၣ် ပမ့ၢ်ကွၢ်အီၤဒီးပထံၣ်ဘၣ်ဝဲဒၣ် religion and relationship အတၢ်လီၤဆီသ့ၣ်တဖၣ်မ့ၢ်နီၤ. တၢ်ဘူၣ်တၢ်ဘါသ့ၣ်တဖၣ်သိၣ်လိပှၤန့ၣ် မ့ၢ်နကဘၣ်ပိာ်ထွဲဝဲ တၢ်သ့ၣ်တဖၣ်အံၤအဃိ နကတုၤလၢယွၤအအိၣ်လီၤ. ခီဖျိလၢနပိာ်ထွဲဝဲဒၣ်တၢ်သိၣ်တၢ်သီဒ်န့ၣ်သ့ၣ်တဖၣ်အံၤအဃိသတးဒီး နကတုၤလၢယွၤအအိၣ်, တၢ်ဝဲန့ၣ် တၢ်ဘူၣ်တၢ်ဘါသိၣ်လိအီၤ, ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ် ဆိဆၢကတီၢ် တၢ်လၢကစၢ်ယ့ၣ်ၡူးခရံာ်သိၣ်လိဝဲန့ၣ်မ့ၢ်ဝဲဒၣ် relationship စ့ၢ်ကီးပာ်ဝဲ, ကစၢ်ခရံာ်သိၣ်လိတၢ်န့ၣ်မ့ၢ်ဒၣ် ပှၤလၢအနာ်ယွၤ ပှၤလၢအနာ်ယၤ, ဒီးနတုၤလၢကျဲအံၤအပူၤဒီး နသ့ၣ်ညါက့ၤတၢ်မ့ၢ်တၢ်တီဒီးတၢ်မူစ့ၢ်ကီးလီၤန့ၣ် ကစၢ်ယ့ၣ်ၡူးခရံာ်အတၢ်အိၣ်မူအတၢ်ပာ်ဖျါန့ၣ် ပထံၣ်ဘၣ်ဝဲအဃိသတးဒီး တၢ်လၢပထံၣ်န့ၢ်အီၤသ့လၢအဆၢဖိ 5 တုၤလၢ 7 န့ၣ် မ့ၢ်တၢ်ဘူၣ်တၢ်ဘါဒီးတၢ်ရ့လိာ်မုာ်လိာ်အတၢ်လီၤဆီသ့ၣ်တဖၣ်အံၤဒုး ပထံၣ်န့ၢ်အီၤသ့စ့ၢ်ကီးန့ၣ်လီၤ. ဒီးအဆၢဖိ 8 တုၤလၢ 11 န့ၣ် တၢ်ကတၢၢ်တမံၤန့ၣ်မ့ၢ်ဝဲဒၣ် စီၤဖံလံးပူးစံးဘၣ်အီၤ ကစၢ်ဧၢ, ဒုးနဲၣ်ပှၤလၢပၢ်, ဒီးကမံသူၣ်မံသးပှၤ. တၢ်လၢပှၤယူဒၤဖိလုၢ်လၢ်သ့ၣ်တဖၣ်အပူၤန့ၣ် ပထံၣ်ဘၣ်ဝဲဒၣ်လၢအဝဲသ့ၣ်အတၢ်ဘူၣ်တၢ်ဘါလုၢ်လၢ်သ့ၣ်တဖၣ်အပူၤန့ၣ် ပထံၣ်ဘၣ်အီၤမနုၤလဲၣ်န့ၣ် အဝဲသ့ၣ်တၢ် အဲၣ်ဒိးဆၢထံၣ်က့ၤယွၤလၢတၢ်ပနီၣ်တမံၤအသိး, အဃိသတးန့ၣ်ဒုး ပမ့ၢ်ကွၢ်က့ၤအီၤလၢလံာ်စီဆှံပူၤန့ၣ် ပထံၣ်ဘၣ်ဝဲတၢ်ဂ့ၢ်အါမံၤလၢ အဝဲသ့ၣ် သးအိၣ်ထံၣ်က့ၤယွၤ လၢမ့ၢ်ဝဲဒၣ်တၢ်ပနီၣ်တမံၤမံၤအသိးန့ၣ်လီၤ. လၢ 2 မိၤၡ့ အဆၢဒိၣ် 33 အဆၢဖိ 18 န့ၣ်စ့ၢ်ကီး ပာ်ဖျါထီၣ်ဝဲဒၣ် ဒုးထံၣ်ဘၣ်လၢ်ယၤလၢနလၤကပီၤ တၢ်သ့ၣ်တဖၣ်အံၤန့ၣ် အဝဲသ့ၣ်သးအိၣ်ဝဲဒၣ်လၢ ကထံၣ်ဘၣ်က့ၤကစၢ်ယွၤလၢမ့ၢ်ဝဲဒၣ်တၢ်ပနီၣ်တမံၤမံၤအသိး, ဒီးစီၤဖံလံးပူးစ့ၢ်ကီး အဝဲနီၢ်ကစၢ်ဒၣ်ဝဲန့ၣ် ပသ့ၣ်ညါဘၣ်လၢ အသးအိၣ်ထံၣ်ဒ်သိးစီၤမိၤၡ့ထံၣ်ဘၣ်ယွၤအသိး, တၢ်သ့ၣ်တဖၣ်အံၤန့ၣ် ပထံၣ်ဘၣ်ဝဲ. လၢခံတခါန့ၣ် culture မ့ၢ်နီၤ, တၢ်တမံၤဃီဒီးပၢ်ဖိခွါကစၢ် ဖဲန့ၣ်န့ၣ် ပှၤယူဒၤဖိလုၢ်လၢ်, ဒီးအဝဲသ့ၣ်တၢ်လၢအတူၢ်လိာ်ဝဲန့ၣ် လုၢ်လၢ်တၢ်ဆဲးတၢ်လၤအိၣ်ဝဲဒၣ်, ပှၤလၢအဒိးန့ၢ်က့ၤအီၤဘၣ်တၢ်မဲလီၤအီၤ တဂၤအံၤန့ၣ် အစိကမီၤတၢ်ခွဲးတၢ်ယာ် ဒ်သိးလိာ်သးဒီးပှၤလၢအမဲလီၤတၢ်တဂၤအသိး အိၣ်ဝဲအဃိသတးန့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ် ပှၤလၢအထံၣ်န့ၢ်ယၤန့ၣ်မ့ၢ်ထံၣ်လၢပၢ်လံ. ဒ်ပှၤယူဒၤဖိလုၢ်လၢ်လၢအဝဲသ့ၣ်တူၢ်လိာ်ဘၣ်စၢၤဝဲ တၢ်သ့ၣ်တဖၣ်အံၤအိၣ်ဝဲအဃိသတးဒီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် ပှၤလၢအထံၣ်န့ၢ်ယၤဒီးထံၣ်န့ၢ်လံပၢ်လံ. အဝဲနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်ယွၤအတၢ်အဲၣ်ဒီးယွၤအတၢ်ဆိကမိၣ်လၢလၢပှဲၤပှဲၤလံ ထံၣ်န့ၢ်သ့ဝဲလၢအတၢ်အိၣ်မူပူၤ, ဒ်ယွၤဟ့ၣ်လီၤဝဲ, ယွၤဟ့ၣ်လီၤမူဒါလၢအဝဲကဘၣ်ဟဲလီၤဆူဟီၣ်ခိၣ် ဒီးကဘၣ်မၤတၢ်အသိးန့ၣ်, လၢအနီၢ်ကစၢ်ဒၣ်ဝဲန့ၣ် တၢ်စိတၢ်ကမီၤ တၢ်ခွဲးတၢ်ယာ် မ့ၢ်တၢ်တမံၤဃီဒ်သိးဒီးယွၤ လၢပာ်ဖျါထီၣ်ဝဲဒ် ယူဒၤလုၢ်လၢ်သ့ၣ်တဖၣ်အိၣ်ဝဲအသိးန့ၣ် ဒုးပထံၣ်ဘၣ်ဝဲသ့စ့ၢ်ကီးန့ၣ်လီၤ. လၢခံတခါန့ၣ် spiritual background ပမ့ၢ်မၤလိအီၤဒီး ပထံၣ်န့ၢ်ဘၣ်ဝဲ ဖဲအံၤန့ၣ် တၢ်လၢအပာ်ဖျါထီၣ်ဝဲဒၣ် ဒ်ယူဒၤဖိသ့ၣ်တဖၣ်အသိးန့ၣ် အဂီၢ်န့ၣ် မ့ၢ်တၢ်ပနီၣ်အံၤန့ၣ် မ့ၢ်တၢ်လၢအကါဒိၣ်, အကါဒိၣ်အသိးန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်လၢ တၢ်ဂ့ၢ်ခံမံၤ, ပာ်ဖျါတၢ်ကတိၤ, လၢတၢ်ကတိၤအဖီခိၣ်န့ၣ် မ့ၢ်တၢ်လၢယွၤလီၣ်ဖျါထီၣ်အသးလီၤ. ဒ်န့ၣ်အသိး လၢအတၢ်ဖံးတၢ်မၤ မ့ၢ်လၢတၢ်ဖံးတၢ်မၤအဖီခိၣ်စ့ၢ်ကီး ယွၤလီၣ်ဖျါထီၣ်အသး, မ့ၢ်အိၣ်ဒီးတၢ်ကီတၢ်ခဲလၢကနာ်ဝဲခရံာ်အတၢ်ကတိၤဘၣ်ဒီး ဒ်သိးဒီးကကွၢ်က့ၤအတၢ်ဖံးတၢ်မၤအဖီခိၣ်, ဒ်န့ၣ်အသိးလီၤ လၢအတၢ်ကတိၤအဖီခိၣ်န့ၣ် ယွၤအတၢ်လီၣ်ဖျါသ့ၣ်တဖၣ်အံၤန့ၣ် သုကထံၣ်ဘၣ်ဝဲ, ဘၣ်ဆၣ်မ့ၢ်အိၣ်ဒီးတၢ်ကီတၢ်ခဲဒ်န့ၣ် ကကွၢ်က့ၤဝဲအတၢ်ဖံးတၢ်မၤ, အတၢ်ဖံးတၢ်မၤတဖၣ်လၢအတၢ်ပနီၣ်လၢအဝဲမၤတ့ၢ်လံဝဲသ့ၣ်တဖၣ်အံၤန့ၣ်ဒုး အဘျဲၣ်အဘီၣ်သ့ၣ်တဖၣ် ထံၣ်ဘၣ်ဝဲအါမး, ဒ်သိးဒီးတၢ်မၤမူထီၣ်က့ၤတဖၣ်, ဒီးတၢ်ယၤဘျါတၢ်သ့ၣ်တဖၣ်အံၤ, တၢ်သ့ၣ်တဖၣ်အံၤန့ၣ် ကစၢ်ယ့ၣ်ၡူးခရံာ်သးအိၣ်ဒုးနဲၣ်က့ၤဝဲသ့ၣ်လၢမ့ၢ်ဝဲဒၣ် မ့တမ့ၢ်ဘၣ်လၢယွၤအစိကမီၤဘၣ်ဒီးမၤဝဲတသ့ဘၣ်. တၢ်လၢအပာ်ဖျါထီၣ်န့ၣ်မ့ၢ်ဝဲဒၣ်တၢ်ပာ်ဖျါထီၣ်က့ၤတၢ်တမံၤဃီဒီးအပၢ်လီၤ. အဝဲသ့ၣ်သးအိၣ်ထံၣ်က့ၤဝဲပၢ်, သးအိၣ်ထံၣ်က့ၤဝဲယွၤ, အဃိသတးန့ၣ်ဒုး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ တၢ်ရဲၣ်လံန့ၣ် တဒုးနဲၣ်အီၤဒၣ်ကယဲၢ်န့ၣ် အဝဲပာ်ဖျါထီၣ်ဒံးဝဲ ခီဖျိလၢအဝဲအတၢ်စံးတၢ်ကတိၤ, ခီဖျိလၢအဝဲအတၢ်ဖံးတၢ်မၤသ့ၣ်တဖၣ်အပူၤ, တၢ်သ့ၣ်တဖၣ်အံၤန့ၣ်ဒုး ပာ်ဖျါထီၣ်ဒ်မ့ၢ်ဝဲဒၣ်တၢ်တမံၤဃီဒီးပၢ်အသိးလီၤ. အဃိသတးဒီးအဆၢဖိ 8, 11 တုၤလၢ 11 န့ၣ် ဟ့ၣ်ပှၤတၢ်မၤလိ လၢမ့ၢ်ဝဲဒၣ် ဘၣ်တလိၣ်ပဃုယွၤလၢတၢ်ယံၤဘၣ်မ့ၢ်နီၤ, ဃုန့ၢ်သ့အီၤလၢတၢ်မၤလိက့ၤခရံာ်အတၢ်အိၣ်မူ, တၢ်နာ်အံၤတမ့ၢ်တဒိးသန့ၤအသးလၢပထံၣ်ဘၣ်အဖီခိၣ်ဘၣ်. တၢ်လၢအဒိးသန့ၤအသးန့ၣ် ခရံာ်အတၢ်စံးတၢ်ကတိၤဒီးအတၢ်ဖံးတၢ်မၤအဖီခိၣ် ခရံာ်အတၢ်ဖံးတၢ်မၤဒီး အတၢ်စံးတၢ်ကတိၤဒီးအတၢ်ဖံးတၢ်မၤသ့ၣ်တဖၣ်အဖီခိၣ်လီၤန့ၣ် ပထံၣ်ဘၣ်ဝဲသ့စ့ၢ်ကီးန့ၣ်လီၤ. အဃိသတးန့ၣ်ဒုး လၢခံကတၢၢ်ယအဲၣ်ဒိးစံးဝဲဒ်အံၤလီၤ. ဖဲလၢပမၤလိတၢ်ဒီးပထံၣ်ဘၣ်ဝဲဒၣ်လံာ်ယိၤဟၣ်အဆၢဒိၣ် 1 အဆၢဖိ 1 တုၤလၢ 11 န့ၣ် တၢ်ဂ့ၢ်သၢမံၤလၢအဝဲပာ်ဖျါထီၣ်ဝဲ လၢနီၢ်ကစၢ်ဒၣ်ဝဲအတၢ်ကတဲာ်ကတီၤသးလၢပဂီၢ်, ဒ်သိးတၢ်ဂ့ၢ်ခံမံၤတမံၤလၢအဝဲပာ်ဖျါထီၣ်ဝဲဒၣ်လၢ ယဲဒၣ်အံၤယမ့ၢ်ကျဲတၢ်မ့ၢ်တၢ်တီဒီးတၢ်မုာ်, ဒ်န့ၣ်အသိးလၢတၢ်ဂ့ၢ်သၢမံၤတမံၤလၢတၢ်တမံၤဃီဒီးပၢ်အံၤန့ၣ် ပမၤလိအီၤဒီးတၢ်လၢအပာ်ဖျါထီၣ်ဝဲဒၣ်တၢ်တသူၣ်ကိၢ်သးဂီၤတဂ့ၤ, အခီပညီန့ၣ် တဘၣ်ဘၣ်ယိၣ်တၢ်တဂ့ၤ, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဘၣ်ဝဲ အိၣ်ဝဲဘၣ်ဆၣ်နာ်က့န့ၣ် တၢ်ကတဲာ်ကတီၤအိၣ်ဘၣ်ဆၢလၢမူခိၣ် လၢခီဖျိလၢခရံာ် အတၢ်ကတဲာ်ကတီၤလၢပၢ်ဟံၣ်ပူၤ, ဒ်န့ၣ်အသိး တၢ်ဃုထၢကျဲ မ်သုတကမၣ်တဂ့ၤမ့ၢ်နီၤ, တၢ်အုၣ်က့ၤခီၣ်က့ၤအဂီၢ်န့ၣ် မ်နသုတပိာ်ကျဲအဂုၤအဂၤတဂ့ၤ, နကပိာ်ဝဲဒၣ်ကျဲလၢအလီၤတံၢ်လီၤဆဲး, လၢမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်ဒုးနဲၣ်တ့ၢ်လံဝဲ လၢအနီၢ်ကစၢ်ဒၣ်ဝဲကျဲတၢ်မ့ၢ်တၢ်တီတၢ်မုာ်အသိး, လၢခံတခါန့ၣ်တၢ်ပနီၣ်နီၤ, ပ ပမ့ၢ်သးအိၣ်ထံၣ်ယွၤဒီးပထံၣ်န့ၢ်အီၤသ့စ့ၢ်ကီးလၢခီဖျိလၢခရံာ်အတၢ်စံးတၢ်ကတိၤ ဒီးအတၢ်မၤသ့ၣ်တဖၣ်အဖီခိၣ် ပထံၣ်န့ၢ်အီၤသ့လၢမ့ၢ်တၢ်တမံၤဃီဒီးပၢ်အသိး. အဃိသတးန့ၣ်ဒုး လံာ်ယိၤဟၣ်အဆၢဒိၣ် 14 တၢတုၤလၢ 11 တၢ တၢ်ဂ့ၢ်သၢမံၤန့ၣ် တၢ်လၢအပာ်ဖျါထီၣ်က့ၤန့ၣ်မ့ၢ် တၢ်အဲၣ်လီၤအီလီၤ မ့ၢ်တၢ်တခါလၢဟ့ၣ်တ့ၢ်ပှၤ တၢ်လီၤတံၢ်လီၤဆဲးလၢပကအိၣ်ဒီးတၢ်နာ် လၢပကအိၣ်ခိးဆူသးလၢကစၢ်တၢ်ဖံးတၢ်မၤအပူၤ လၢမ့ၢ်ဝဲဒၣ်လၢနီၢ်ကတဲာ်ကတီၤ ဒီးပကအိၣ်ဒီးတၢ်နာ် ဒီးကျဲလၢကစၢ်ဒုးနဲၣ်တ့ၢ်လံဝဲအနီၢ်ကစၢ်ဒၣ်ဝဲတၢ်မ့ၢ်တၢ်တီအသိးန့ၣ် မုၢ်မဆါတနံၤညါအံၤ ပဝဲဒၣ်သ့ၣ်တဖၣ်ပတၢ်နာ် ပတၢ်ထံၣ်သ့ၣ်တဖၣ်အံၤန့ၣ် ကဘၣ်မ့ၢ်ဝဲဒၣ်လၢခရံာ်အိၣ်ဆူလိၤလိၤ ဒီးပကလဲၤဒၣ်လၢခရံာ်အပူၤ လၢလၢပှဲၤပှဲၤလီၤန့ၣ် မ့ၢ်တၢ်ဟ့ၣ်ဘၣ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤဘၣ်ပလုၢ်ပှၢ် ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်.